ဟါလၢအဂ့ၤ, ဟါလၢအဂ့ၤ တံၤသကိးဒီပုၢ်ဒီဝဲၢ်သ့ၣ်တဖၣ်တဘျီကဒီးနီၤ, ဒီပုၢ်ဒီဝဲၢ်သ့ၣ် တဟါညါအံၤ ယမံဝံၤဒ်သိးဒီးယတဲဖဲတၢ်ကစီၣ်ဖဲအပူၤကွံာ်မုၢ်ကၢၤတခါန့ၣ်, ယမံယဂဲၤထၢၣ်ဝံၤဘျီန့ၣ်ဒီး ယလူၤဆဲးကွၢ်တၢ်ကစီၣ်လၢယ phone ပူၤတခါဘၣ်တခါ, တၢ်ကစီၣ်လၢယနုာ်လီၤကွၢ်ညီနုၢ်သ့ၣ်တဖၣ်န့ၣ်ဒီး ယနုာ်လီၤကွၢ်ဝံၤဘျီဒီး အ့ၣ် ဒီးကွၢ်ဘၣ်နံၤလဲၣ်နၤ, ယဆိကမိၣ်သးမ့ၢ်ပှၤ block ယၤဃီဧါ, ယနုာ်လီၤကွၢ်လၢယ အဝဲ KIC အ page ဒီး နုာ်လီၤကွၢ်တန့ၢ်ဘၣ်, မၤသးဒ်သိးဒီးပှၤ block ဃာ်ပှၤဝံၤဘျီန့ၣ်ဒီး ပကွၢ်အ page တန့ၢ်ဘၣ် ကကန့ၣ်န့ၣ် တခါ, ဝံၤဘျီန့ၣ်ဒီး လၢယွၤတၢ်ကစီၣ်ဘၣ်ခါခါန့ၣ် ယကွၢ်န့ၢ်နၤလၢ phone ပူၤန့ၣ်, ဝံၤဘျီယကွၢ်လၢ R2K နာ်က့ နုာ်လီၤကွၢ်တန့ၢ်က့ဘၣ်, ဒ်သိးဒီးပှၤ block ယၤက့, ဝံၤဘျီန့ၣ်ဒီး ယနုာ်လီၤကွၢ်ကဒီးလၢ Trans Border News အတၢ်သနာ်က့ ကွၢ်တန့ၢ်က့ဘၣ်နၤ, မၤသးဒ်သိးဒီးပှၤ block ယၤက့, အ့ၣ် ဒီးယဆိကမိၣ်သး မ့ၢ်ကလဲၤဃီလဲၣ်နၤ, ဘၣ်ယၤတဟးဃုမတၤက့ၣ်ဒီးပှၤတၢ်ကစီၣ်သန့သ့ၣ်တဖၣ်အံၤနီတခါမုၢ်နၤ, ပှၤ block လိာ်သးမ့ၢ်ပှၤပျၢ်လံ ဝံၤဘျီန့ၣ်ဒီး ယကွၢ်ကွၢ်ဒီးလၢယိၤတၢ်ဘၣ်ခါခါကွၢ်န့ၢ် ဘၣ်ခါကွၢ်တန့ၢ်က့ဘၣ်နၤ, ယကနၣ်ဃီတမ့ၢ်လၢၤဘၣ်, ဘၣ်ဒီးတၢ်ကီတၢ်ခဲကကဲထီၣ်တခါ တၢ်တခါအံၤ, အဃိသတးဒီးန့ၣ် အဝဲဒၣ်တၢ်ကစီၣ်ဟးထီၣ်လံ, ယဟံးန့ၢ်ဝဲဒၣ်လၢ PPTV online အဝဲ ကွဲးဖျါထီၣ်ဝဲဒၣ် တၢ်ကီတၢ်ခဲလၢအကဲထီၣ်သးလၢပှၤလၢအသူ phone သ့ၣ်တဖၣ်လီၤမး, လၢအသူ phone လၢအနုာ်လီၤကွၢ် တၢ်ကစီၣ်လၢ page ပူၤသ့ၣ်တဖၣ်တန့ၢ်ဘၣ်န့ၣ်, အဝဲကွဲးဖျါထီၣ်ဝဲဒၣ်လံ, တဲဝဲဒၣ်ကကအံၤ, အတၢ်ကစီၣ်ခိၣ်တီန့ၣ်ဒီး PPTV online ကွဲးဝဲဒၣ်လၢယိၤကျိာ်တဲဝဲ รายงานเพจ Facebook ล่ม เข้าชมผ่านมือถือไม่ได้กว่า 4 ชั่วโมง တဲဝဲဒၣ် ဘၣ်တၢ်ပာ်ဖျါထီၣ်ဝဲဒၣ်လၢ Facebook န့ၣ် ဘၣ်တၢ်နုာ်လီၤကွၢ်ဝဲဒၣ်လၢ phone ပူၤတန့ၢ်ဘၣ်, page အခီပညီအဝဲဒၣ် page လၢပ တၢ်ကစီၣ် page လၢ Facebook သ့ၣ်တဖၣ်န့ၣ်မး, ဘၣ်တၢ်နုာ်လီၤကွၢ်ဝဲဒၣ်တန့ၢ်ဘၣ်, လီၤဆီဒၣ်တၢ် ပှၤလၢအသူ phone သ့ၣ်တဖၣ်န့ၣ် ကွၢ်ဝဲဒၣ်တန့ၢ်ဘၣ်, တၢ်ဆၢကတီၢ်ယံာ်ဝဲဒၣ် 4 နၣ်ရံၣ်ဃၣ်ဃၣ်ညါန့ၣ်လီၤ. ကဘၣ်ဝဲဒၣ်ကန့ၣ်သ့န့ၣ် ဘၣ်ဝဲဒၣ်ဖဲ ယမံဂဲၤထၢၣ်ဒီးယလူၤဆဲးကွၢ်တၢ်ကစီၣ်ပူၤနီၤ, ကွၢ်တခါခါတန့ၢ် ကွၢ်တခါခါတန့ၢ်, တၢ်ဆိကမိၣ်လွဲကျးဒါ, ဆိကမိၣ်သးတမ့ၢ်ဘၣ်သ့, တၢ်တအ့ၣ်လိာ်သးလၢပှၤကညီနီၢ်ခီ တၢ်လၢယၤတဂၤအံၤ, ဝံၤဘျီန့ၣ်ဒီး တၢ်ကစီၣ်တခါအံၤ အဝဲ PPTV online ကွဲးလီၤဝဲဒၣ်ဖဲ 28 10 2024 ဖဲမုၢ်ဃ့ၢ်လီၤ 2 နၣ်ရံၣ် 7 ပနံးန့ၣ်လီၤ. ခါခါအံၤခီန့ၣ်ဒီး မုၢ်ဃ့ၢ်လီၤ 2 နၣ်ရံၣ် 47 ပနံး ခီပညီကွဲးလီၤဝဲဒၣ်ပူၤကွံာ် အမံးနံး 40 အဝဲပာ်ဖျါထီၣ်ဝဲဒၣ်ကကအံၤ တဲဝဲဒၣ်လၢ website down detector တခါ, အဝဲ ပာ်ဖျါထီၣ်ဝဲဒၣ်လၢ Facebook န့ၣ် တၢ်ကီတၢ်ခဲကဲထီၣ် ပှၤလၢအကကွၢ်ဝဲဒၣ် page လၢ phone ပူၤသ့ၣ်တဖၣ်န့ၣ် နုာ်လီၤကွၢ်ဝဲဒၣ် page တန့ၢ်ဘၣ်, တၢ်ဆၢကတီၢ်ယံာ်ဝဲဒၣ် 4 နၣ်ရံၣ်န့ၣ်လီၤ. အဃိသတးဒီးန့ၣ်ဒီး တၢ်ကီတၢ်ခဲလၢပှၤလၢက upload လီၤ တၢ်ဂီၤမူသ့ၣ်တဖၣ်စ့ၢ်ကီး တၢ်ကီတၢ်ခဲအိၣ်ထီၣ်ဝဲဒၣ် 125 ညါ, အခီပညီန့ၣ် တမ့ၢ်လၢဘၣ်ဒိဘၣ်ထံးပှၤကိးဂၤဘၣ်, ဘၣ်ဒိဘၣ်ထံးဝဲဒၣ်ပှၤတနီၤန့ၣ်လီၤ. တၢ်ကစီၣ်ကွဲးဖျါထီၣ်ကဒီးဝဲတဲဝဲဒၣ်ဖဲ 28 10 2024 website down detector အဝဲပာ်ဖျါထီၣ်ဝဲဒၣ်ပှၤသူ Facebook လၢယိၤကီၢ်သ့ၣ်တဖၣ်န့ၣ် တဲဝဲဒၣ်လၢ phone ပူၤန့ၣ်မ့ၢ်နီၤ, ပှၤသူ Facebook လၢ phone သ့ၣ်တဖၣ်န့ၣ် ကနုာ်လီၤကွၢ်ဝဲဒၣ် page လၢအဝဲ follow ဝဲဒၣ်သ့ၣ်တဖၣ်, တၢ်ကစီၣ်သန့ဧါမ့ၢ် တၢ်မတၤဒ်လဲၣ် entertainment နၤသ့ၣ်တဖၣ်အ page န့ၣ် နုာ်လီၤကွၢ်ဝဲဒၣ်တန့ၢ်ဘၣ် တဲဝဲဒၣ်ကကန့ၣ်, ဝံၤဘျီန့ၣ်ဒီး ပှၤလၢအကဲဝဲဒၣ် admin page သ့ၣ်တဖၣ်န့ၣ်ဒီး ကနုာ်လီၤကဒါက့ၤ လၢအ Facebook နီၢ်ကစၢ်ဝံၤဘျီန့ၣ် ကနုာ်လီၤကဒါက့ၤလၢအ page န့ၣ် နုာ်လီၤဝဲဒၣ်တန့ၢ်ဘၣ်, တၢ်ကီတၢ်ခဲကဲထီၣ်ဝဲဒၣ်ဒ်န့ၣ် လၢပှၤတဘျုးဂၤဒီဒူၣ်ဒီထၢညါတဲဝဲ, ဘၣ်ဆၣ်သနာ်က့ဒီး မ့မ့ၢ်လၢ computer န့ၣ်ဒုး တၢ်ကီတၢ်ခဲတအိၣ်ဘၣ်, ယိၤတဲဝဲဒၣ်လၢ ยังสามารถทำงานได้ตามปกติ တဲဝဲဒၣ်ကကန့ၣ်န့ၣ်, အဝဲန့ၣ်ဒီးမ့ၢ်ဝဲဒၣ်တၢ်လၢအကဲထီၣ်သးန့ၣ်လီၤ. ဝံၤဘျီန့ၣ် တၢ်ကစီၣ်ပာ်ဖျါထီၣ်ဝဲဒၣ် တဲဝဲတၢ်ဂ့ၢ်တၢ်ကျိၤ လၢအကဲထီၣ်သးလၢပနုာ်လီၤကွၢ်ဝဲဒၣ် Facebook အ page လၢပ phone ပူၤတန့ၢ်ဘၣ်န့ၣ် စးထီၣ်ဝဲဒၣ်အသးလၢဖဲမဝီၤလံ တဲဝဲ, အနၣ်ရံၣ် 10 ဆူမဲာ်ညါန့ၣ် တုၤဝဲဒၣ်လၢမုၢ်ဃ့ၢ်လီၤ 1 နၣ်ရံၣ်တခီန့ၣ် ယဲဒၣ်ယတၢ်န့ၣ် တုၤဝဲဒၣ်လၢမုၢ်ဃ့ၢ်လီၤ 2 နၣ်ရံၣ်ဘျဲၣ်နီၢ်ဆိညါ အဝဲဒၣ်န့ၣ် ပှၤလၢအပာ်ဖျါထီၣ်တၢ်လၢအဝဲဒၣ် down detector န့ၣ် တဲဝဲဒၣ်လၢမ့ၢ်ဝဲဒၣ်တၢ်ဆၢကတီၢ်လၢက ကဲထီၣ်ဝဲဒၣ်တၢ်ကီတၢ်ခဲအဒိၣ်ကတၢၢ် လၢပှၤနုာ်လီၤကွၢ်ဝဲဒၣ် page သ့ၣ်တဖၣ်န့ၣ် တန့ၢ်ဘၣ်န့ၣ်လီၤ. ဝံၤဘျီန့ၣ်ဒီးတုၤဝဲဒၣ်လၢမုၢ်ဃ့လီၤ 2 နၣ်ရံၣ်န့ၣ်ဒီး အတၢ်န့ၣ်ဟဲကိညၢ်ထီၣ်ကဒါက့ၤတဲဝဲ အိၣ်တ့ၢ်က့ၤထဲစှၤလီၤလၢပှၤနုာ်လီၤကွၢ်ဝဲဒၣ် တန့ၢ်ဘၣ်သ့ၣ်တဖၣ်န့ၣ် အဃိသတးန့ၣ်ဒီး ဘၣ်ဝဲဒၣ်အတီၤလၢယနုာ်လီၤကွၢ်ဝဲဒၣ် တၢ်ကစီၣ်တန့ၢ်ဘၣ်န့ၣ် အဃိသတးန့ၣ်ဒီး လၢအကတၢၢ်န့ၣ် အဝဲတဲက့ၤဝဲဒၣ်ကကအံၤ တဲဝဲဒၣ်လၢတၢ်ကီတၢ်ခဲ လၢအကဲထီၣ်ဝဲဒၣ်အသးန့ၣ် ပှၤလၢအသူ phone သ့ၣ်တဖၣ် ကနုာ်လီၤကွၢ်ဝဲဒၣ် page အတၢ်ကစီၣ်သ့ၣ်တဖၣ်တန့ၢ်ဘၣ်န့ၣ် 63 မျးကယၤ ဝံၤဘျီန့ၣ်ဒီး 25 မျးကယၤန့ၣ် နုာ်လီၤ upload တၢ်သ့ၣ်တဖၣ်တန့ၢ်ဘၣ်, က upload လီၤတၢ်ဂီၤမ့ၢ်ဂ့ၤ video သ့ၣ်တဖၣ်မ့ၢ်ဂ့ၤ တန့ၢ်ဘၣ်, 25 မျးကယၤ, ဝံၤဘျီန့ၣ်ဒီး လၢပှၤလၢကနုာ်လီၤကွၢ်ဝဲဒၣ် website သ့ၣ်တဖၣ်န့ၣ် 13 မျးကယၤ တၢ်ကီတၢ်ခဲကဲထီၣ်ဝဲဒၣ်န့ၣ်လီၤ. အဃိသတးဒီးအဝဲန့ၣ်ဒီးမ့ၢ်ဝဲဒၣ် Facebook အတၢ်ကီတၢ်ခဲကဲထီၣ်ဝဲဒၣ်လၢတၢ်ဆၢကတီၢ် 4 နၣ်ရံၣ်ဘျဲၣ်ဘျဲၣ် 5 နၣ်ရံၣ်အခိၣ်အဃၢၤန့ၣ်လီၤ. အဃိန့ၣ်ဒီးပှၤလၢနုာ်လီၤကွၢ် page သ့ၣ်တဖၣ် တၢ်ကစီၣ်သ့ၣ်တဖၣ်မ့ၢ်တန့ၢ်ဘၣ်န့ၣ်ဒီး အဝဲဒၣ်တလိၣ်ဆိကမိၣ်ဆိဘၣ်နီတမံၤဘၣ်. မ့မ့ၢ်လၢယတၢ်န့ၣ်ဒုးခဲခါအံၤ ယနုာ်လီၤကွၢ်ကဒါက့ၤန့ၢ်လံ, ယနုာ်လီၤကွၢ် KIC န့ၢ်လံ, နုာ်လီၤကွၢ် R2K န့ၢ်လံ, နုာ်လီၤကွၢ် page တၢ်ကစီၣ်သန့လၢယနုာ်လီၤကွၢ်ညီနုၢ်သ့ၣ်တဖၣ်န့ၣ် န့ၢ်ကဒါက့ၤခဲလၢာ်လံ. အဃိသတးဒီးန့ၣ်ဒီး ဘိးဘၣ်သ့ၣ်ညါ တံၤသကိးသ့ၣ်တဖၣ် လၢဖုးသံပျီၢ်ဂီၤတဂ့ၤ, တနီၤနီၤဒီးမ့ၢ်ပှၤကနုာ်လီၤကွၢ်လၢယ Facebook ပူၤအိၣ်ဧါ, လၢနုာ်လီၤကွၢ်တန့ၢ်ဘၣ် တကဆိကမိၣ်ဘၣ်ဖုးလၢယဘျီးသု, ယတဘျီးသုဘၣ် ပှၤတဂၤဧၢ. အဃိသတးဒီးန့ၣ်ဒီး အဝဲန့ၣ်မ့ၢ်ဝဲဒၣ်တၢ်ကီတၢ်ခဲလၢအကဲထီၣ်ဝဲဒၣ်အသးဒီး Facebook န့ၣ်လီၤ. ကဲ, ဘိးဘၣ်သ့ၣ်ညါဒုးသ့ၣ်ညါလီၤတံၢ် တမူတကိးပှၤလၢအကွၢ်တၢ်သ့ၣ်တဖၣ် ထဲထဲအံၤလီၤ. တၢ်ဘျုး.